ပတူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, ယဲနီၢ် Blessing, ခဲအံၤန့ၣ် ကတဲပၠးဝဲဒၣ်တၢ်တဲပူအခိၣ်တီမ့ၢ်ဝဲ ပှၤဒီသကိးတံၢ်နီၢ်ခံဂၤအဂ့ၢ်န့ၣ်လီၤ. တၢ်တဲပူတခါအံၤ ဘၣ်တၢ်ဟံးန့ၢ်အီၤလၢ RP Kids Corner YouTube Channel န့ၣ်လီၤ. တၢ်စံးဝဲဒၣ်တဘျီ, လၢသဝီဆံးဆံးဖိတဖျၢၣ်အပူၤန့ၣ်, ပှၤဒီသကိးတံၢ်နီၢ်လၢအမ့ၢ်အဲၣ်ထူထူဒီးလါကပီၤအိၣ်ဝဲဒၣ်ခံဂၤန့ၣ်လီၤ. တဘျီလၢ်လၢ် ဖဲအဝဲသ့ၣ်မၤတၢ်အခါန့ၣ်, မၤဝဲဒၣ်ဒ်သိးသိးန့ၣ်လီၤ. အဝဲသ့ၣ်အဲၣ်ဝဲဒၣ်အတၢ်ဒီတံၤဒီသကိးတခါအံၤဒိၣ်မးလီၤ. အဝဲသ့ၣ်ပှဲၤဒီးတၢ်သးခု ဖဲအဝဲသ့ၣ်ဂဲၤလိာ်ကွဲတဘျီလၢ်လၢ်န့ၣ်လီၤ. တၢ်ဂဲၤလိာ်ကွဲလၢအဝဲသ့ၣ်ဘၣ်သးဝဲအဒိကတၢၢ်န့ၣ် မ့ၢ်ဝဲဖျၢၣ်ထူ လၢအမ့ၢ်တၢ်ထူလိာ်ကွဲဖီန့ၣ်လီၤ. ဘၣ်တနံၤ ဖဲမုၢ်ဟဲထီၣ်ဆၢကတီၢ်န့ၣ်, အဝဲသ့ၣ်လဲၤဝဲဒၣ်ဆူပှၢ်တဘ့ၣ်အကိပူၤန့ၣ်လီၤ. ဖဲလၢအဝဲသ့ၣ်ဟးအဆၢကတီၢ်န့ၣ်, လါကပီၤထံၣ်ဝဲဒၣ်ထူတလိၣ်လၢအစဲကပြုၢ်ကပြီၤဘၣ်အီၤန့ၣ်လီၤ. လါကပီၤသ့ၣ်ညါဝဲလၢထူတလိၣ်အံၤ ဆီတလဲဝဲအတၢ်အိၣ်မူသ့ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ခီဖျိလၢအတၢ်သူၣ်တီသးလိၤအဃိ, အဝဲဒီးအဝဲသကိး အဲၣ်ထူထူ လဲၤဆူသဝီသးပှၢ်အအိၣ်ဒီး သံကွၢ်သဝီသးပှၢ်လၢထူတလိၣ်အံၤ အကဲမတၤတဂၤအတၢ်လဲၣ်. ဒီးသဝီသးပှၢ်သူၣ်မံသးမံဝဲဒိၣ်မး, ဒီးဟးသံကွၢ်သဝီဖိတဂၤဝံၤတဂၤ လၢထူတလိၣ်အံၤမ့ၢ်နတၤဂၤ. လၢခံက့ၤန့ၣ်, ထူတလိၣ်အံၤမ့ၢ်ဝဲဒၣ်ဖုသးပှၢ်တၢ်မျၢ်အထူတလိၣ်လၢအလီၤမၢ်ယံၤတ့ၢ်မးလံန့ၣ်လီၤ. ဒီးဖုသးပှၢ်တၢ်မျၢ်စံးဘျုးစံးဖှိၣ်အဝဲသ့ၣ်ဒိၣ်မး, ဒီးဘၣ်သးဟ့ၣ်ဆၢကဒါက့ၤအဝဲသ့ၣ်လၢတၢ်ဟ့ၣ်တဆံးတက့ၢ်, ခီဖျိလၢအဝဲသ့ၣ်ခံဂၤအတၢ်သူၣ်တီသးလိၤအဃိန့ၣ်လီၤ. ဘၣ်ဆၣ်ပိာ်ခွါဖိခံဂၤအံၤ တဟံးန့ၢ်တၢ်နီတမံၤလၢဖုသးပှၢ်ကဟ့ၣ်အီၤဘၣ်, ခီဖျိပာ်ဝဲဒၣ်လၢတၢ်အံၤမ့ၢ်တၢ်မၤစၢၤပှၤအဂၤန့ၣ်လီၤ. တကးဒံးဘၣ်, ပှၤအါဒံအါဂၤစံးပတြၢၤအဝဲသ့ၣ်ခီဖျိလၢအဝဲသ့ၣ်ခံဂၤအိၣ်ဒီးအတၢ်သူၣ်တီသးလိၤလၢပှၤအါဂၤအဖီခိၣ်န့ၣ်လီၤ. တၢ်တဲပူတခါအံၤ သိၣ်လိပှၤလၢတၢ်သူၣ်တီသးလိၤန့ၣ် မ့ၢ်တၢ်တခါလၢအဒုးမၤအိၣ်ထီၣ်တၢ်ရ့လိာ်မုာ်လိာ်လၢအဂ့ၤတခါ လၢသကိးဟံၣ်ဖိဃီဖိဒီးပှၤမၤသကိးတၢ်အဘၢၣ်စၢၤန့ၣ်လီၤ. ပစံးဘျုးစံးဖှိၣ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, ပမ့ၢ်ထံၣ်ဝဲဒၣ်ပူဝဲအံၤ ကဲဘျုးန့ၣ်ဒီး မ်သုက like ဒ်သိးပကမၤဂ့ၤထီၣ်ခါဆူညါန့ၣ်လီၤ. မ်ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်သုကိးဂၤဒဲးန့ၣ်တက့ၢ်. တၢ်ဘျုး.